ဆူလၢကီ တဂၢၢ်လီၤတၢ်ကုၢ်ကုၢ် channel ကိးဂၤဒဲး ထံၣ်လိာ်သးဒီးယၤတၢ်ကုၢ်ကုၢ် ခ့ပှၤသမုၣ်သကိးသ့ၣ်ခဲလၢာ် ယကဲပှၤလၢ ဟးဃိထံကွၢ်ဆးတၢ် ဟးဃုသ့ၣ်ညါတၢ် ဟးဆဲးထိၣ်ဆဲးခွဲးတၢ်ပူၤတၢ်တ့ၤမုၣ်တဂၤ အဃိန့ၣ် ယထံၣ်န့ၢ်ဝဲဒၣ်လံာ်တဘ့ၣ် လံာ်တဘ့ၣ်န့ၣ် အဝဲကဲဝဲဒၣ် တၢ်စံၣ်စိၤတဲစိၤလၢတၢ်ကွဲးတ့ၢ်ပာ်ဃာ်ဝဲဒၣ်လီၤ. လံာ်တဘ့ၣ်န့ၣ် ယထံၣ်တဂၤဒီးယသ့ၣ်ညါတဂၤလီၤ. ယမ့ၢ်တပာ်ဖျါထီၣ်ဘၣ်ဒီး နသုတသ့ၣ်ညါဘၣ်. အဃိန့ၣ် ဒ်သိးလၢနသုကသ့ၣ်ညါဘၣ် ဒ်သိးလၢနသုကနၢ်ဟူဘၣ် လံာ်တဘ့ၣ်လၢယထံၣ်န့ၢ်အီၤန့ၣ် မ့ၢ်အဂ့ၢ်အကျိၤဒ်လဲၣ်. ယကတဲဂုာ်ဒုးသ့ၣ်ညါဒုးနၢ်ဟူန့ၢ်နသု လံာ်တဘ့ၣ်န့ၣ်အဂ့ၢ်အကျိၤ လၢယဃိထံကွၢ်ဆး လၢယဃုသ့ၣ်ညါ လၢယဟးဆဲးထိၣ်ဆဲးခွဲးတၢ်ပူၤတၢ်တ့ၤ တၢ်ကဆူးတၢ်ကဆိးလၢယထံၣ်န့ၢ်အီၤန့ၣ် အဂ့ၢ်အကျိၤ မ့ၢ်နသုသ့ၣ်ညါလံဧါ, မ့ၢ်နသုနၢ်ဟူဘၣ်လံဧါဒီး တၢ်တဖၣ်န့ၣ် ယတသ့ၣ်ညါစ့ၢ်ကီးဘၣ်. ဒ်လဲၣ်ဒ်လဲၣ်န့ၣ် ကနၣ်ပၠးကွၢ်, ယကတဲဂုာ်ဒုးသ့ၣ်ညါဒုးနၢ်ဟူန့ၢ်နသု လံာ်တဘ့ၣ်အံၤအဂ့ၢ်အကျိၤနီတစဲးဖိ. လံာ်တဘ့ၣ်အံၤန့ၣ် အဝဲဘၣ်ဆဲးဘၣ်ကွၢ်ဝဲလိာ်သးဒီး ဖုထ့ၣ်မီၣ်, တၢ်လၢဖုထ့ၣ်မီၣ်န့ၣ် လၢဖုထ့ၣ်မီၣ်အတသံဒံးဘၣ်အခါန့ၣ် လၢဖုထ့ၣ်မီၣ်အသးကမူအိၣ်ဒံးအခါန့ၣ် ဖုထ့ၣ်မီၣ်န့ၣ် အဝဲကဲဝဲဒၣ်ကညီသုးခိၣ်တဂၤလၢ အလုၢ်ဒိၣ်ပှ့ၤဒိၣ်လၢတၢ်ပာ်ကဲပာ်လုၢ်ပာ်ပှ့ၤ မုၢ်လၢ်တၢ်လၢအအိၣ်ဒိၣ်မးတဂၤစ့ၢ်ကီးန့ၣ်လီၤ. တၢ်မဲာ်သး ပှၤမုၢ်လၢ်တၢ်လၢဖုထ့ၣ်မီၣ်အအိၣ်သ့ၣ်မတၤတဖၣ်န့ၣ် အသုဒိးန့ၢ်ဘၣ်တၢ်မနုၤလဲၣ်, ဒီးဖုထ့ၣ်မီၣ်န့ၣ် မၤလၢထီၣ်ပှဲၤထီၣ်န့ၢ်အသုတၢ်မုၢ်လၢ်အသုတၢ်ဘၣ်သးန့ၣ်စ့ၢ်ကီးဧါ. တၢ်ဂ့ၢ်လၢယကတဲဂုာ်ဒုးသ့ၣ်ညါဒုးနၢ်ဟူန့ၢ်နသုန့ၣ် မ့ၢ်ဝဲဒၣ်တၢ်ဂ့ၢ်တဖၣ်န့ၣ် မ့ၢ်နသုသ့ၣ်ညါဘၣ်လံဧါ, မ့ၢ်နသုတသ့ၣ်ညါဘၣ်ဒံးဘၣ်ခီဧါဒီး တၢ်တဖၣ်န့ၣ် ယတသ့ၣ်ညါစ့ၢ်ကီးဘၣ်. ဒ်လဲၣ်ဂ့ၤဒ်လဲၣ်န့ၣ် သုမ့ၢ်အဲၣ်ဒိးသ့ၣ်ညါဘၣ်သး သုမ့ၢ်အဲၣ်ဒိးနၢ်ဟူဘၣ်သးန့ၣ်ဒီး ဒိကနၣ်ဘၣ်လၢကီ လံာ်တဘ့ၣ်လၢ ယဟးဃိထံကွၢ်ဆးတၢ် လၢယဃုသ့ၣ်ညါတၢ်မုာ် လၢယဟးဆဲးထိၣ်ဆဲးခွဲး တၢ်ပူၤတၢ်တ့ၤ တၢ်ကဆူးတၢ်ကဆိးလၢယထံၣ်န့ၢ်အီၤန့ၣ် တၢ်ကွဲးဝဲဒၣ်ဒ်အံၤ, ဖုထ့ၣ်မီၣ် ဒ်အမ့ၢ်ကညီသုးခိၣ်အလုၢ်ဒိၣ်ပှ့ၤဒိၣ်တဂၤအသိး ဘၣ်တၢ်ပာ်ကဲပာ်လုၢ်ပာ်ပှ့ၤအီၤလၢ ပကညီကလုာ် ဒီးမုၢ်လၢ်တၢ်လၢအီၤဒိၣ်မးတဂၤစ့ၢ်ကီးန့ၣ်လီၤ. ဘၣ်ဆၣ်ဖဲ 2007 န့ၣ် ထုးဖးကွံာ်အသးဒီးကရၢမိၢ်ပှၢ် သူၣ်ထီၣ်အကရၢဒၣ်ဝဲ ဒီးမၤတၢ်နၢ်ပၢၢ်လိာ်သးဒီးနးအဖး ယံာ်တ့ၢ်လံ 4 နံၣ် 5 နံၣ်လံ ဘၣ်ဆၣ်တၢ်ဟူထီၣ်သါလီၤ တၢ်ကဲဘျုးလၢကညီကလုာ်အဂီၢ် တအိၣ်နီတမံၤဒံးဘၣ်. မ့မ့ၢ်တခီ တၢ်ဘၣ်ဘျုးကအိၣ်ထဲ နီၢ်တဂၤနီၢ်တဒူၣ် ကအီၣ်ဘၣ်အီဘၣ် ဃုာ်ဒီးပှၤမၤသကိးတၢ်ဒီးအီၤစ့ၢ်ကီးန့ၣ်လီၤ. ပှၤဘၣ်ဘျုးအအါကတၢၢ်ကမ့ၢ်ဒၣ် ပဒုၣ်ပဒါ ဒီးတၢ်ဆံးလီၤစှၤလီၤတခီ မ့ၢ်ဒၣ်လၢပကရၢမိၢ်ပှၢ်န့ၣ်လီၤ. တၢ်လီၤဖးအတၢ်ဂဲၤလိ ဒ်အတၢ်ထံၣ်တၢ်သ့ၣ်ညါဒၣ်ဝဲအသိးတဖၣ်အံၤ တဒုးအိၣ်ဖျါထီၣ်ကညီဖိလၢအကလီကလီ ဒီးပပှၤကလုာ်လၢလုၢ်ထီၣ်တ့ၢ်အသးသမူ ဒီးနီၢ်ခိက့ၢ်ဂီၤတဖၣ် အတၢ်မိၣ်န့ၢ်သးလီဒံးဘၣ်. အမဲာ်ညါ တၢ်မုၢ်လၢ်ကအိၣ်ဖျါထီၣ်ဒ်တၢ်ကပီၤဆံးဆံးဖိ ထဲထးဆးတၢ်တဘိ အတၢ်ထူၣ်ဖျိ အတၢ်ကပီၤဃိမး ပတထံၣ်အတၢ်အိၣ်ဖျါထီၣ်ဒံးဘၣ်. အခိၣ်တလိၤတၢ်ကဲဘျုးဒိၣ်ဒိၣ်မုၢ်မုၢ်လၢပဒုၣ်ပဒါအဂီၢ် ဒီးတၢ်ဆံးလီၤစှၤလီၤဒိၣ်ဒိၣ်မုၢ်မုၢ်လၢပကညီကလုာ်အဂီၢ် ဒ်ပစံးတၢ်အသိး တၢ်မၤနၢၤမၤဃၣ် တၢ်ဖှီၣ်တၢ်ယာ် တၢ်သံတၢ်ပှၢ် တၢ်မဲာ်ထံမဲာ်နိ တၢ်သူၣ်ဘၣ်ဒိသးဘၣ်ဒိဒီး တၢ်ဘၣ်စူးကွံာ်ဒူသဝီ စုလီၢ်ခီၣ်ခိၣ် မိၢ်ခိၣ်အဲၣ်ပၢ်ခိၣ်အဲၣ်တဖၣ် ဃုာ်ဒီးတၢ်ဒိၣ်ဘၢသံပှၤတခီမးလဲၣ်. လံာ်ဖိတဘ့ၣ်လၢ ယထံၣ်န့ၢ်အီၤလၢ ယဃိထံကွၢ်ဆး ယဃုသ့ၣ်ညါဒၣ်လၢယဟးဆဲးထိၣ်ဆဲးခွဲးတၢ်ပူၤန့ၣ် တၢ်ကွဲးနီၣ်ပာ်ဃာ်ဝဲဒၣ်အဂ့ၢ်အကျိၤဒ်န့ၣ် ဒီးတၢ်လၢပှၤမုၢ်လၢ်တၢ်လၢဖုထ့ၣ်မီၣ်အအိၣ်သ့ၣ်မတၤတဖၣ်န့ၣ် ပှၤတဖၣ်န့ၣ် အသုဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်စိတၢ်ကမီၤ လၢဖုထ့ၣ်မီၣ်အအိၣ်န့ၣ် အိၣ်မနုၤလဲၣ်. ဒီးအသုကအိၣ်ခုၣ်အိၣ်ကဘၣ်သးလၢဖုထ့ၣ်မီၣ်အကဒုဖီလာ်န့ၣ် သ့ဒ်လဲၣ်. တသ့နီတဂၤဂၤဘၣ်. အသုတဒိးန့ၢ်ဘၣ်ဝဲဒၣ်တၢ်မုာ်တၢ်ခုၣ်ဒ်သိးလၢအသုအဲၣ်ဒိးန့ၢ်ဘၣ်ဝဲဒၣ်န့ၣ် အသုတဒိးန့ၢ်ဘၣ်ဝဲဒၣ်နီတဂၤဂၤဘၣ်. ဒီးဖုထ့ၣ်မီၣ် ပှၤမုၢ်လၢ်တၢ်လၢအအိၣ်ဒီး ပှၤပာ်ယူၤဃာ်ဝဲဒၣ်ပှၤတၢ်မုၢ်လၢ် ပှၤတၢ်ဘၣ်သးသ့ၣ်မတၤတဖၣ်န့ၣ် လၢဖုထ့ၣ်မီၣ်အအိၣ် ဘၣ်မနုၤအဃိလၢဖုထ့ၣ်မီၣ်န့ၣ် အဝဲတမၤလၢထီၣ်ပှဲၤထီၣ်န့ၢ် ပှၤတၢ်မုၢ်လၢ် ပှၤတၢ်ဘၣ်သးဘၣ်န့ၣ်လဲၣ်. တၢ်လၢဖုထ့ၣ်မီၣ်အဝဲတမၤလၢထီၣ်ပှဲၤထီၣ်န့ၢ် ပှၤတၢ်မုၢ်လၢ် ပှၤတၢ်ဘၣ်သးဘၣ်န့ၣ် မ့ၢ်ဖုထ့ၣ်မီၣ်န့ၣ် အဝဲမၤဝဲဒၣ်ဒ်လဲၣ်. ပကဘၣ်ကွၢ်ထံကွၢ်ဆးဝဲဒၣ်ဒ်အံၤ, ပှၤလၢပပာ်ကဲပပာ်လုၢ်ပာ်ပှ့ၤပကၠိအီၣ်နါအီၣ်တဂၤန့ၣ် ကဘၣ်မ့ၢ်ဝဲဒၣ်ပှၤတဂၤန့ၣ် လၢအမၤတၢ်လၢပှၤအါဂၤအဂီၢ် လၢပှၤဒီတကလုာ်အဂီၢ် မးလီၤ. ပကပာ်ဃာ်ပတၢ်မုၢ်လၢ် ပတၢ်အဲၣ်ဒိးလၢအအိၣ်န့ၣ် ပပာ်ကသ့. ပပာ်ဃာ်ပတၢ်မုၢ်လၢ်လၢဖုထ့ၣ်မီၣ်အအိၣ်, ပတၢ်ဘၣ်သးလၢဖုထ့ၣ်မီၣ်အအိၣ်န့ၣ် အတလီၤဆီဒ်သိးလၢပလဲၤပာ်ဃာ်ပတၢ်ဘံၣ်တၢ်ဘိၣ် ပကျိၣ်ပစ့လၢတမျၢ်အအိၣ်န့ၣ်ဘၣ်လီၤ. ပလဲၤပာ်ဃာ်ပတၢ်ဘံၣ်တၢ်ဘိၣ် ပကျိၣ်ပစ့လၢတမျၢ်အအိၣ်ဒီး တ တၢ်လၢကဟဲကဲထီၣ်သးလၢပအိၣ်န့ၣ် မ့ၢ်မနုၤလီၤ. တၢ်လၢကဟဲကဲထီၣ်သးလၢပဂီၢ်န့ၣ်ဒီး မ့ၢ်ဝဲဒၣ်ပတၢ်ဘံၣ်တၢ်ဘိၣ်ပကျိၣ်ပစ့သ့ၣ်မတၤတဖၣ်န့ၣ် ကလီၤမၢ်န့ၣ်လီၤ. အဃိန့ၣ် တၢ်လၢပကပာ်လုၢ်ပာ်ပှ့ၤပှၤတဂၤ, တၢ်လၢပကပာ်ကဲပှၤတဂၤ, တၢ်လၢပကစူၢ်အီၣ်နာ်အီၣ်ပှၤတဂၤန့ၣ် ပကဘၣ်ကွၢ်ထံကွၢ်ဆးဝဲဒၣ်လၢအတၢ်ဖံးတၢ်မၤမ့ၢ်ဝံၤမးဒီး ပမ့ၢ်မုၢ်လၢ်တၢ်လၢအအိၣ်န့ၣ် ပမုၢ်လၢ်ဝဲဒၣ်တၢ်သ့ ဒီးတၢ်လၢဖုထ့ၣ်မီၣ် အဝဲလဲၤနုာ်လီၤလၢတၢ်ပၢၢ်ဆၢပူၤန့ၣ် တမ့ၢ်လၢဖုထ့ၣ်မီၣ်န့ၣ် အဝဲကမၤတၢ်လၢတၢ်ပၢၢ်ဆၢအဂီၢ်န့ၣ် တမ့ၢ်ဘၣ်. တၢ်လၢဖုထ့ၣ်မီၣ် အဝဲလဲၤနုာ်လီၤလၢတၢ်ပၢၢ်ဆၢအပူၤန့ၣ် ဖုထ့ၣ်မီၣ်န့ၣ် အဝဲကလဲၤဃုအီၣ်ဃုအီၣ်ဝဲဒၣ်လၢတၢ်ပၢၢ်ဆၢအပူၤန့ၣ်သ့ၣ်ဃီလီၤ. ဖုထ့ၣ်မီၣ် မ့ၢ်ဟးဃုမ့ၢ်ဟးဃုအီၣ်ဝဲဒၣ်လၢတၢ်ချၢတဂၤတကံဒံဖိန့ၣ် ဖုထ့ၣ်မီၣ်န့ၣ် သ့ၣ်ညါလီၤအသးယဲ အဂ့ၢ်အပီၢ်အဖီဝၢၣ် လၢအဝဲကဟးဃုအီၣ်ဃုအီၣ် လၢအဝဲကလုၢ်လီၤအသးသမူ လၢအနီၢ်ကစၢ်တဂၤအဂီၢ်န့ၣ် အဂ့ၢ်အပီၢ်အဖီဝၢၣ်တဘၢဘၢန့ၣ်တအိၣ်ဘၣ်. အဃိန့ၣ်ဒီး ဒ်သိးလၢဖုထ့ၣ်မီၣ်အဂ့ၢ်အပီၢ်အဖီဝၢၣ်လၢ အကဟးဃုအီၣ်ဃုအီၣ် အကဟးဖံးဟးမၤအီၣ် လၢအကလုၢ်လီၤအနီၢ်ကစၢ်တဂၤအသးသမူ အဂ့ၢ်အပီၢ်အဖီဝၢၣ်ကအိၣ်အသိးန့ၣ် ဖုထ့ၣ်မီၣ်န့ၣ် လဲၤဝဲနုာ်လီၤ မၤအါထီၣ်န့ၢ်ဝဲဒၣ်အဂ့ၢ်အပီၢ်အဖီဝၢၣ်လၢတၢ်ပၢၢ်ဆၢပူၤ, ဒီးဖုထ့ၣ်မီၣ်အဝဲလဲၤဝဲနုာ်လီၤ မၤအါထီၣ်ဝဲဒၣ်အဖီဝၢၣ်အဂ့ၢ်အပီၢ်လၢတၢ်ပၢၢ်ဆၢပူၤန့ၣ် မ့ၢ်ဖုထ့ၣ်မီၣ်အဝဲလဲၤမၤန့ၢ်ဝဲဒၣ်အဂ့ၢ်အပီၢ်အဖီဝၢၣ်ဒ်လဲၣ်. ပှၤလၢအပာ်ကဲဖုထ့ၣ်မီၣ်, ပှၤလၢအပာ်လုၢ်ပာ်ပှ့ၤဖုထ့ၣ်မီၣ်, ပှၤလၢအမုၢ်လၢ်တၢ်လၢဖုထ့ၣ်မီၣ်အိၣ်သ့ၣ်မတၤတဖၣ်န့ၣ် အသုပာ်ဃာ်ဝဲဒၣ်အသုတၢ်မုၢ်လၢ်, အသုပာ်ဃာ်ဝဲဒၣ်အသုတၢ်ဘၣ်သးန့ၣ် လၢဖုထ့ၣ်မီၣ်အိၣ်, ဒီးဖုထ့ၣ်မီၣ်မ့ၢ်လဲၤတကၠိၣ်ကၠိၣ်အံၤသ့ၣ်ဒီး အသုပျးဖုထ့ၣ်မီၣ်အခံ, ဖုထ့ၣ်မီၣ်မ့ၢ်က့ၤတကၠိၣ်ကၠိၣ်အံၤသ့ၣ်ဒီး အသုပျးထီၣ်ဝဲဒၣ်ဖုထ့ၣ်မီၣ်အခံ. အဃိန့ၣ် ဖုထ့ၣ်မီၣ်န့ၣ် ဒိးန့ၢ်ဘၣ်ဝဲဒၣ်အဂ့ၢ်အပီၢ်အဖီဝၢၣ်န့ၣ်လၢပှၤတဖၣ်န့ၣ်အအိၣ်. ဝံၤဒီးဖုထ့ၣ်မီၣ်န့ၣ် ထံၣ်ကၠိဝဲဒၣ်လၢ ယၤယအိၣ်ဒီးယဂ့ၢ်ယပီၢ်လံ, ယအိၣ်ဒီးယဖီဝၢၣ်လံ, လၢယကဟးဃုအီၣ်ဃုအီၣ်ဝဲဒၣ် လၢယနီၢ်ကစၢ်တဂၤအဂီၢ်န့ၣ်ဒီး ယဃုအီၣ်ဃုအီၣ်သ့လံ. ဝံၤဒီးဖုထ့ၣ်မီၣ်န့ၣ် ထုးဖးကွံာ်အသးဒီးကရၢမိၢ်ပှၢ်. ဖုထ့ၣ်မီၣ်ထုးဖးကွံာ်အသးဒီးကရၢမိၢ်ပှၢ်ဝံၤဒီး ဖုထ့ၣ်မီၣ်န့ၣ် သူၣ်ထီၣ်ဒၣ်အကရၢဒၣ်ဝဲ. တၢ်လၢဖုထ့ၣ်မီၣ်သူၣ်ထီၣ်အကရၢဒၣ်ဝဲန့ၣ် တမ့ၢ်လၢအခီပညီဖုထ့ၣ်မီၣ်န့ၣ် ကသူၣ်ထီၣ်ဝဲဒၣ်လၢပှၤဒီတကလုာ်အဂီၢ်, ပှၤကိးဂၤဒဲးအဂီၢ် တမ့ၢ်ဘၣ်. တၢ်လၢဖုထ့ၣ်မီၣ်သူၣ်ထီၣ်အကရၢဒၣ်ဝဲန့ၣ် အခီပညီန့ၣ် ဖုထ့ၣ်မီၣ်န့ၣ် သူၣ်ထီၣ်ဒီးအဟံၣ်တဖျၢၣ်. မုၢ်ဆ့ၣ်ထီၣ်န့ၣ် ဖုထ့ၣ်မီၣ်န့ၣ် လဲၤဖံးလဲၤမၤလဲၤဃုအီၣ်ဃုအီၣ်, မုၢ်ဟါလီၤဘျီန့ၣ် ဖုထ့ၣ်မီၣ်န့ၣ် ဟဲက့ၤအိၣ်ဘှံးအိၣ်သါ ဟဲက့ၤမံလၢအဟံၣ်အဃီ. တၢ်လီၢ်တၢ်ကျဲလၢဖုထ့ၣ်မီၣ်သူၣ်ထီၣ်အကရၢဒၣ်ဝဲန့ၣ် အခီပညီဒ်န့ၣ်, ဒီးတၢ်လီၢ်တၢ်ကျဲလၢဖုထ့ၣ်မီၣ်အလဲၤဃုအီၣ်ဃုအီၣ်ဝဲဒၣ်တခါန့ၣ်မး အကဲဝဲဒၣ်တၢ်လီၢ်တၢ်ကျဲမနုၤလီၤ. တၢ်လီၢ်တၢ်ကျဲလၢဖုထ့ၣ်မီၣ်အလဲၤဃုအီၣ်ဃုအီၣ်ဝဲဒၣ်တခါန့ၣ် ဖုထ့ၣ်မီၣ်အလဲၤဃုအီၣ်ဃုအီၣ်ဝဲဒၣ်လၢနးအဖးအိၣ်, ဖုထ့ၣ်မီၣ်အလဲၤဃုအီၣ်ဃုအီၣ်ဝဲဒၣ်လၢနးအဖးအိၣ်ဒ်လဲၣ်. ယကတဲပၠးနသု, ဖုထ့ၣ်မီၣ်ထုးဖးကွံာ်အသးဒီးကရၢမိၢ်ပှၢ်ဝံၤဒီး ဖုထ့ၣ်မီၣ်သူၣ်ထီၣ်အကရၢဒၣ်ဝဲဒီး ဖုထ့ၣ်မီၣ်လဲၤမၤတၢ်နၢ်ပၢၢ်လိာ်သးဒီးနးအဖး. တၢ်လၢဖုထ့ၣ်မီၣ်လဲၤမၤတၢ်နၢ်ပၢၢ်လိာ်သးဒီးနးအဖးန့ၣ် နသုဆိကမိၣ်ဝဲဒၣ်ဖုထ့ၣ်မီၣ်လဲၤမၤမနုၤလဲၣ်. ဖုထ့ၣ်မီၣ်လဲၤဃုအီၣ်ဃုအီၣ်လၢနးအဖးအိၣ်, ဒီးတၢ်လၢဖုထ့ၣ်မီၣ်ကလဲၤဃုအီၣ်ဃုအီၣ်လၢနးအဖးအိၣ်န့ၣ် ဖုထ့ၣ်မီၣ်ကလဲၤဝဲဒၣ်စုလၢ်ခီ, ကလဲၤတဝံၣ်စု, သုဆိကမိၣ်ဝဲဒၣ်ဖုထ့ၣ်မီၣ်ကဟဲက့ၤကၠိၣ်ဒီးတၢ်အီၣ်တၢ်အီတပူၤတပြၢၢ်. ဖုထ့ၣ်မီၣ်မ့ၢ်တလဲၤကၠိၣ်ဒီးအတၢ်လုၢ်တၢ်ပှ့ၤနီတမံၤမံၤဘၣ်န့ၣ် ဖုထ့ၣ်မီၣ်လဲၤခီလီဒီး ဖုထ့ၣ်မီၣ်ကဘၣ်ဟဲက့ၤခီလီ. ဒ်သိးလၢဖုထ့ၣ်မီၣ်လဲၤဃုအီၣ်ဃုအီၣ်လၢနးအဖးအိၣ် ကဟဲက့ၤကၠိၣ်ဒီးတၢ်အီၣ်တၢ်အီအဂီၢ်အသိးန့ၣ် ဖုထ့ၣ်မီၣ်န့ၣ် အကဘၣ်လဲၤကၠိၣ်ဝဲဒၣ်ဒီးအတၢ်ဖိတၢ်လံၤ. အခီပညီန့ၣ် ဖုထ့ၣ်မီၣ်န့ၣ် အကဘၣ်လဲၤခီလဲအီၣ်ဝဲဒၣ်ဒီးနးအဖး, ဒီးဖုထ့ၣ်မီၣ်အတၢ်ဖိတၢ်လံၤ လၢအလဲၤခီလဲအီၣ်ဝဲဒၣ်ဒီးနးအဖးသ့ၣ်မတၤတဖၣ်န့ၣ် မ့ၢ်မနုၤလီၤ. ဖုထ့ၣ်မီၣ်အတၢ်ဖိတၢ်လံၤလၢအကလဲၤခီလဲအီၣ်ဝဲဒၣ်ဒီးနးအဖးသ့ၣ်မတၤတဖၣ်န့ၣ် ပှၤကညီကလုာ်ဖိလၢအပာ်ကဲဖုထ့ၣ်မီၣ်, လၢအပာ်လုၢ်ပာ်ပှ့ၤဖုထ့ၣ်မီၣ်, လၢအစူၢ်အီၣ်နာ်အီၣ်ဖုထ့ၣ်မီၣ်, လၢအမုၢ်လၢ်တၢ်လၢဖုထ့ၣ်မီၣ်အအိၣ်သ့ၣ်မတၤတဖၣ်န့ၣ် အသုပာ်ဃာ်ဝဲဒၣ် အသုတၢ်ဘၣ်သးလၢဖုထ့ၣ်မီၣ်အအိၣ်, အသုဆၢမုၢ်လၢ်ဝဲဒၣ်လၢဖုထ့ၣ်မီၣ်န့ၣ် ကမၤလၢထီၣ်ပှဲၤထီၣ်န့ၢ်အသုတၢ်မုၢ်လၢ်. အဃိန့ၣ်ဒီး ဖုထ့ၣ်မီၣ်န့ၣ် ဖီၣ်န့ၢ်ဝဲဒၣ်ပှၤတဒူၣ်န့ၣ် ကၢတံာ်ထီၣ်ဝဲဒၣ်တပျံၤန့ၣ် ဝံၤလီၤဒီး ဖုထ့ၣ်မီၣ်န့ၣ် ဆွံလီၤဝဲဒၣ်လၢထၢၣ်သွ့ပူၤန့ၣ် ဖုထ့ၣ်မီၣ်န့ၣ် ပၢထီၣ်ဝဲဒၣ်ဒီးလဲၤခီလဲအီၣ်ဝဲဒၣ်နးအဖး, ဒီးတၢ်လၢဖုထ့ၣ်မီၣ်လဲၤခီလဲအီၣ်ဝဲဒၣ်နးအဖးန့ၣ် ဖုထ့ၣ်မီၣ်န့ၣ် အီၣ်ဘၣ်ဝဲဒၣ်လီၤ. လၢဖုထ့ၣ်မီၣ်အနီၢ်ကစၢ်တဂၤအဂီၢ်န့ၣ် အီၣ်ဘၣ်ဝဲဒၣ်ဝံၣ်ဝံၣ်ဆှဲဆှဲလီၤ, အီၣ်ဘျဲးဘျဲးအီၣ်ကးကးလီၤ. ဖုထ့ၣ်မီၣ်အိၣ်ဘၣ်ဝဲဒၣ်မုာ်မုာ်ယုၢ်ယုၢ်, ဟးဘၣ်ဝဲဒၣ်ဘျ့ဘျ့ဆှီဆှီ, အိၣ်ဘၣ်ဝဲဒၣ်ခုၣ်ခုၣ်ကဘၣ်ဘၣ်လီၤ လၢဖုထ့ၣ်မီၣ်အဂီၢ်န့ၣ်. ဒီးပှၤလၢအမုၢ်လၢ်တၢ်လၢဖုထ့ၣ်မီၣ်အအိၣ်သ့ၣ်မတၤတဖၣ်န့ၣ်မး အသုဒိးန့ၢ်ဘၣ်ဝဲဒၣ်လီၤ. ပှၤလၢအမုၢ်လၢ်တၢ်လၢဖုထ့ၣ်မီၣ်အအိၣ်သ့ၣ်မတၤတဖၣ်န့ၣ် ဒ်သိးလၢအသုမုၢ်လၢ်ဝဲဒၣ် ဒ်သိးလၢအသုမိၣ်သးဝဲဒၣ်န့ၣ် အသုတဒိးန့ၢ်ဘၣ်ဝဲဒၣ်ဘၣ်. တၢ်လၢအသုဒိးန့ၢ်ဘၣ်ကဒါဝဲဒၣ်လၢဖုထ့ၣ်မီၣ်အအိၣ်န့ၣ် တၢ်မၤနၢၤမၤဃၣ်, တၢ်ဖှီၣ်တၢ်ယာ်, တၢ်မဲာ်ထံမဲာ်နိ, တၢ်သူၣ်ဘၣ်ဒိသးဘၣ်ဒိ, တၢ်ဘၣ်စူးကွံာ်ဒူသဝီစုလီၢ်ခီၣ်ခိၣ်သ့ၣ်မတၤတဖၣ်န့ၣ် ပှၤလၢအမုၢ်လၢ်တၢ်လၢဖုထ့ၣ်မီၣ်အအိၣ်သ့ၣ်မတၤတဖၣ်န့ၣ် အဝဲဒိးန့ၢ်ဘၣ်ဝဲဒၣ်လၢဖုထ့ၣ်မီၣ်အအိၣ်န့ၣ်ဒ်န့ၣ်. အဃိန့ၣ် ပှၤမၤတၢ်ပၢၢ်ဆၢလၢအထုးဖးထီၣ်သးဒီးကရၢမိၢ်ပှၢ်သ့ၣ်မတၤတဖၣ်န့ၣ် ပှၤတဖၣ်န့ၣ် တမ့ၢ်လၢပှၤကမၤတၢ်ပၢၢ်ဆၢတမ့ၢ်ဘၣ်. ပှၤတဖၣ်န့ၣ် ပှၤမၤအီၣ်တၢ်ပၢၢ်ဆၢ ပှၤကိးဝဲဒၣ်. အဒိ ဒ်သိးလၢကညီဘူၣ်တၢ် ထုးလီၤဖးသးဒီးကရၢမိၢ်ပှၢ်, တၢ်လၢကညီဗုဒ္ဓထုးလီၤဖးသးဒီးကရၢမိၢ်ပှၢ်န့ၣ် အခီပညီန့ၣ် ကညီဗုဒ္ဓန့ၣ် ကအိၣ်ဝဲဒၣ်လၢအနီၢ်ကစၢ်တဂၤတဒူၣ်တထၢယဲလီၤ. ကဃုအီၣ်ဃုအီဝဲဒၣ်ယၤ, အဝဲမ့ၢ်အိၣ်ဝဲဒၣ်လၢကရၢမိၢ်ပှၢ်အပူၤဒီး အဝဲဃုအီၣ်ဃုအီဝဲဒၣ်မနုၤန့ၣ် အဝဲကဘၣ်ဟ့ၣ်က့ၤဟ့ၣ်ဒုးအီၣ်ဝဲဒၣ်ကရၢမိၢ်ပှၢ်က့ၤ. အဃိန့ၣ် ဒ်သိးလၢအသုဃုအီၣ်ဃုအီဝဲဒၣ် အသုကနံၤအီၣ်ဝဲဒၣ် မ့ၢ်ပှဲၤပှဲၤအံၤဒီး ကကဲထီၣ်ဝဲဒၣ်အသုတၢ်အီၣ်ခဲခဲလၢာ်လီၤ. ဒ်သိးလၢအသုတဘၣ်အီၣ်နီၢ်ကရၢမိၢ်ပှၢ်လၢၤဘၣ်အသိးန့ၣ် အသုန့ၣ်ထုးဖးထီၣ်ကွံာ်အသးလၢကရၢမိၢ်ပှၢ်အအိၣ်, ဒီးအသုန့ၣ် ထုးဖးထီၣ်ကွံာ်သးလၢကရၢမိၢ်ပှၢ်အအိၣ်. တုၤလၢအသုထုးဖးထီၣ်သးလၢကရၢမိၢ်ပှၢ်အအိၣ်န့ၣ် ဒ်သိးလၢအသုတၢ်မုၢ်လၢ် ဒ်သိးလၢအသုတၢ်ဘၣ်သးန့ၣ် အသုမၤဝဲဒၣ်လၢထီၣ်ပှဲၤထီၣ်, တလၢထီၣ်ပှဲၤထီၣ်မး, တလၢထီၣ်ပှဲၤထီၣ်ဘၣ်. စးထီၣ်လၢမုၢ်တနံၤလၢအသုထုးလီၤဖးသး တုၤလၢမုၢ်မ့ၢ်ဆါတနံၤညါအံၤ အသုတၢ်မုၢ်လၢ်န့ၣ် လၢထီၣ်ပှဲၤထီၣ်စ့ၢ်ကီး တလၢထီၣ်ပှဲၤထီၣ်ဘၣ်. ပှၤတဂၤအဖံးတၢ်မၤတၢ်န့ၣ် အကလၢထီၣ်ပှဲၤထီၣ်န့ၣ် လၢထီၣ်ပှဲၤထီၣ်တအိၣ်ဘၣ်. အဃိန့ၣ် ဖုထ့ၣ်မီၤစ့ၢ်ကီးဒ်အံၤလီၤ. လၢဖုထ့ၣ်မီၤထုးဖးကွံာ်အသးဒီးကရၢမိၢ်ပှၢ်သူၣ်ထီၣ်အကရၢဒၣ်ဝဲ, တၢ်လၢဖုထ့ၣ်မီၤသူၣ်ထီၣ်အကရၢဒၣ်ဝဲဒီး ဖုထ့ၣ်မီၤကမၤဝဲဒၣ်လၢအနီၢ်ကစၢ်တဂၤအကျိၤအကျဲန့ၣ် က့လီၤယၤန့ၣ် တၢ်မဲာ်သးဒ်သိးလၢဖုထ့ၣ်မီၤအတၢ်မုၢ်လၢ်န့ၣ်ဒီး အလၢထီၣ်ပှဲၤထီၣ်အိၣ်ဧါ, အတလၢထီၣ်ပှဲၤထီၣ်နီတမံၤမံၤဘၣ်. ဒီးတၢ်လၢဖုထ့ၣ်မီၤအဝဲထုးဖးသးဒီးကရၢမိၢ်ပှၢ် ဒီးလၢဖုထ့ၣ်မီၤသူၣ်ထီၣ်အကရၢဒၣ်ဝဲန့ၣ် ကဲဘျုးကဲဖှိၣ်လၢမတၤတဂၤလီၤ. ကဲဘျုးကဲဖှိၣ်ဝဲဒၣ်လၢပယီၤတပၤ ဒီးလၢပကညီဖိတပၤမး, ပကညီဖိတပၤဟီဒီး ဘၣ်အိၣ်ဝဲဒၣ်ဒီးတၢ်မဲာ်ထံမဲာ်နိ, ဘၣ်အိၣ်ဝဲဒၣ်ဒီးတၢ်သူၣ်ဘၣ်ဒိသးဘၣ်ဒိ အတၢ်လီၢ်တၢ်ကျဲအဒူသဝီသ့ၣ်မတၤတဖၣ်န့ၣ်ဒီး အသုအိၣ်ဝဲဒၣ်တဘူၣ်လီၤဘၣ်ဒီး ဘၣ်ပာ်တ့ၢ်ကွံာ်န့ၣ် လၢမတၤဒုအဃိလဲၣ်န့ၣ် လၢဖုထ့ၣ်မီၤအဃိတမ့ၢ်. အဃိန့ၣ် ပှၤလၢအနုာ်လီၤတၢ်ပၢၢ်ဆၢပူၤ ဝံၤဒီးထုးဖးကွံာ်အသးဒီးကရၢမိၢ်ပှၢ် ပှၤသ့ၣ်မတၤတဖၣ်န့ၣ် ပှၤတကျါန့ၣ် တမ့ၢ်လၢပှၤမၤတၢ်ပၢၢ်ဆၢအဖိဘၣ်, ပှၤတကျါန့ၣ် ပှၤမၤအီၣ်တၢ်ပၢၢ်ဆၢအဖိ, ပကဘၣ်သ့ၣ်ညါဝဲဒၣ်ဒ်န့ၣ်. ဒီးတၢ်ဂ့ၢ်လၢယဟးဃုထံကွၢ်ဆး လၢယဟးဃုသ့ၣ်ညါ လၢယဟးဆဲးတိဆဲးခွဲးတၢ်ပူၤတၢ်တ့ၤ လၢယထံၣ်န့ၢ်အီၤသ့ၣ်မတၤတဖၣ်အံၤန့ၣ် တမ့ၢ်လၢယနီၢ်ကစၢ်ဆိကမိၣ်ထီၣ်ဒံးဒီး ယနီၢ်ကစၢ်တဲထီၣ်န့ၣ်န့ၣ် တမ့ၢ်ဘၣ်. တၢ်န့ၣ်တၢ်ကွဲးတ့ၢ်တၢ်မၤနီၣ်ပာ်ဃာ်ဝဲဒၣ်အိၣ်ပာ်လၢလံာ်ပူၤ. ဘၣ်မနုၤအဃိလၢတၢ်ကဘၣ်ကွဲးနီၣ်ပာ်ဃာ်ဝဲဒၣ်လၢလံာ်ပူၤန့ၣ် တၢ်လၢတၢ်ကွဲးနီၣ်ပာ်ဃာ်ဝဲဒၣ်လၢလံာ်ပူၤန့ၣ် ပှၤအဲၣ်ဒိးဝဲဒၣ်လၢ ပှၤလၢအတသ့ၣ်ညါဝဲဒၣ်ဒံးဘၣ်သ့ၣ်တဖၣ်န့ၣ် သ့ၣ်ညါဘၣ်ဒၣ်ဝဲ, ပှၤလၢအတနၢ်ဟူဘၣ်ဝဲဒၣ်ဒံးဘၣ်သ့ၣ်တဖၣ်န့ၣ် နၢ်ဟူဘၣ်လၢ်ဒၣ်ဝဲ. မ့ၢ်ဝံၤဒီး စၢၤသွဲၣ်သီဟဲလ့ခံသ့ၣ်မတၤတဖၣ်န့ၣ် အသုသ့ၣ်ညါဘၣ်ဒၣ်ဝဲ. ဒီးပှၤထုးဖးသးဒီးကရၢမိၢ်ပှၢ်သ့ၣ်မတၤတဖၣ်န့ၣ် ဒီးအသုတၢ်ဖံးတၢ်မၤန့ၣ် ကဲဘျုးကဲဖှိၣ်လၢမတၤတဂၤအဂီၢ်လဲၣ်. အဃိန့ၣ်ဒီး နသုမၤတၢ်ဖံးတၢ်မၤ မ့ၢ်ဂ့ၤမ့ၢ်ဝါ မ့ၢ်ဘၣ်ပ့ၤဘၣ်ကၠီၣ်န့ၣ်ဒီး နသုတၢ်စံၣ်စိၤတဲစိၤလၢ တၢ်ကွဲးတ့ၢ်ပာ်ဃာ်ဝဲဒၣ်သ့ၣ်မတၤတဖၣ်န့ၣ်ဒီး အကအိၣ်တ့ၢ်ဝဲဒၣ်လၢအဂ့ၤအဝါန့ၣ်လီၤ. နသုမ့ၢ်မၤတၢ်လၢတဘၣ်ပ့ၤဘၣ်ကၠီၣ်ဘၣ်ဒီး နသုတၢ်စံၣ်စိၤတဲစိၤလၢ တၢ်ကွဲးတ့ၢ်ဃာ်ဝဲဒၣ်သ့ၣ်မတၤတဖၣ်န့ၣ်ဒီး ကအိၣ်တ့ၢ်ဝဲဒၣ်တဘၣ်ပ့ၤဘၣ်ကၠီၣ်ဘၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ဂ့ၢ်တၢ်ကျိၤလၢယဃုထံကွၢ်ဆး လၢယဃုသ့ၣ်ညါ လၢယဟးဆဲးတိဆဲးခွဲးတၢ်ပူၤတၢ်ကစိၤတၢ်ကတ့ၤန့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်ပှဲၤပှဲၤအံၤလီၤ. နသုကနၣ်မ့ၢ်ဝံၤန့ၣ် မ့ၢ်ဝၣ်နသုနၢ်ပူၤ မ့ၢ်လူၤလိာ်သးဒီးနသုသူၣ်နသုသး မ့မ့ၢ်တၢ်တမံၤဃီတခါဃီဒီးနသုတၢ်ပညိၣ်န့ၣ် သးပ့ၤနီၣ်ဆီၣ်ထံဆး သးပ့ၤနီၣ်ဆီၣ်နီၤလီၤ သးပ့ၤနီၣ်ဆီၣ်လူၤပၠးဟ့ၣ်န့ၢ်ဘၣ်လၢယၤတက့ၢ်.